ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ် လါချံလီၤဝဲဒၣ် 2 သီ, 2564, ဒီးမ့မ့ၢ်လၢခရံာ်နံၣ်တခီန့ၣ် ကမ့ၢ် April 10 သီ 2025 န့ၣ်လီၤ. ဒီးတၢ်ဂ့ၢ်လၢပအဲၣ်ဒိးတဲသကိးလၢဟးထီၣ်ကတီၢ်ဒီးနၣ်ရံၣ်ဝဲဒီး အဝဲမ့ၢ်ဒၣ်တၢ်ကတိၤဟ့ၣ်ဒိးဟ့ၣ်ဂံၢ်ဘါလိာ်သး တၢ်လၢပမၤတ့ၢ်အီၤ ဒီးတၢ်လၢပဆၢထံၣ်အီၤ ဒီးတၢ်လၢပစးထီၣ်တ့ၢ်လံ, ဘၣ်ဃးဝဲဒၣ်လၢတၢ်လဲၤဆူထံသဘျ့ကီၢ်သဘျ့, ပကဲက့ၤကဒါတနံၤညါဒီး ပကဲက့ၤဒုးသ့ၣ်နီၣ်လိာ်က့ၤသကိးပသးတဘျီဒီး ပကလဲၤဆူထံသဘျ့ကီၢ်သဘျ့န့ၣ် ပှၤအါဂၤပသ့ၣ်ညါလၢအမ့ၢ်ဒၣ်တၢ်ဃူတၢ်ဖိးန့ၣ်မ့ၢ်တၢ်လၢအရ့ဒိၣ်ကတၢၢ်န့ၣ်လီၤ. တၢ်ဃူတၢ်ပဃူန့ၣ်ပပှိၤ ပပှိၤန့ၣ်ပပှီၤ, ပပှိၤပပှီၤလီၤန့ၣ် ပအိၣ်ဒီးပကစူၢ်ပကစၢ် ပှၤသးပှၢ်တဲဝဲဒၣ်. အဃိန့ၣ်န့ၣ် တၢ်ဃူတၢ်ဖိးန့ၣ်အိၣ်ဒီးကစူၢ်ကစၢ်, ကဲဒၣ်တၢ်ပှိၤတၢ်ပှီၤ ဒီးတၢ်လၢယအဲၣ်ဒိးတဲဟီန့ၣ်န့ၣ် တနံၤညါန့ၣ်န့ၣ် ပကဃူပကပှိၤသကိးလၢတၢ်မ့ၢ်တၢ်တီအကျဲ, ပမ့ၢ်ပကဃူလၢပကပှိၤအဂီၢ်, သုတမ့ၢ်လၢပဃူလၢ ပသုတပှိၤအဂီၢ်တဂ့ၤ. ဒီးတၢ်ကတိၤလၢပဃူလၢပတပှိၤအဂီၢ်တအိၣ်ဘၣ်မး, တၢ်ကတိၤဝဲန့ၣ်ဒ်အိၣ်ဒၣ်လၢပဃူန့ၣ်ပပှိၤလီၤ. အဃိန့ၣ်တၢ်လၢယအဲၣ်ဒိးတဲတနံၤညါဟီန့ၣ်န့ၣ် တၢ်လဲၤဆူထံသဘျ့ကီၢ်သဘျ့ န့ၣ်ဒီးဘၣ်တၢ်စးထီၣ်မၤအီၤဒ်လဲၣ်, ဒီးပကလဲၤတုၤဆူကီၢ်သူလ့ၤတၢ်သဘျ့အဂီၢ်န့ၣ်ဒီး ကတံာ်တာ်ကဘျၢလီၤအသးဆံးဒ်လဲၣ်, တၢ်ကီတၢ်ခဲကအိၣ်ဒ်လဲၣ်, တၢ်နးတၢ်ဖှီၣ်ကအိၣ်ဒ်လဲၣ်, တၢ်သူၣ်ခုသးခုကအိၣ်ဒ်လဲၣ်, ပကတဲအီၤတစဲးဖိဒ်သိးလၢပှၤကနၢ်ပၢၢ်ဒီး ဒီးပှၤအါဂၤကသူၣ်ပိၢ်သးဝးလၢထံသဘျ့ကီၢ်သဘျ့န့ၣ်ဒီး အမ့ၢ်တၢ်တခါလၢယအဲၣ်ဒိးတဲအီၤန့ၣ်လီၤ. ဘၣ်မနုၤခဲခဲပှၤတသူၣ်ပိၢ်သးဝးလၢထံသဘျ့ကီၢ်သဘျ့ ဒိၣ်ဒိၣ်မုၢ်မုၢ်လၢပတၢ်ဂဲၤလိာ်ဆၢထၢၣ်ဘၣ်. အတၢ်အိၣ်ဒံးဒၣ်တၢ်လၢတၢ်မံမီၢ်လၢအနံၣ် 60 70 တခါန့ၣ် ဆိကမိၣ်ဝဲလၢကဲထီၣ်လိၣ်ထီၣ်လီၤတၢ်တခါန့ၣ်န့ၣ် ဒီးဒ်သိးလၢပဂဲၤလိာ်ကျဲလၢအမ့ၢ်တၢ်မ့ၢ်တၢ်တီလၢဟီၣ်ခိၣ်ဒီဖျၢၣ်ပာ်လီၤဝဲအိၣ်ဒီးကျိၤကျဲဝဲန့ၣ်ဒီး တမ့ၢ်လၢပထီဒါတၢ် 60 70 န့ၣ်တမ့ၢ်ဘၣ်. ဒ်သိးလၢတၢ် 60 70 လၢအအိၣ်ဖဲန့ၣ်သ့ၣ်တဖၣ် ကနၢ်ပၢၢ် ဒီးကဖုသံနီၣ်ထီၣ်က့ၤ ကမျၢၢ်သ့ၣ်တဖၣ်န့ၣ် ကဖုသံနီၣ်က့ၤ ကမျၢၢ်တဖၣ်သူၣ်ကအိၣ်သးကအိၣ်ထီၣ်က့ၤ ကအိၣ်က့ၤဒီးတၢ်သူၣ်ဒူသးဒူ ကအိၣ်ဒီးတၢ်သဘျ့လၢအသးပူၤလၢအကစၢ်ဆၢတဲာ်ဒၣ်ဝဲတၢ်ဆၢတဲာ်ကသ့အဂီၢ်န့ၣ်ဒီး သုတမ့ၢ်တၢ်ပၢဆူၣ်ပၢစိးပျံၤတၢ် ပှၤမ့ၢ်ဝံၤဒီးဝံၤလီၤန့ၣ်ဒီး တမ့ၢ်ဒ်န့ၣ်တဂ့ၤအဂီၢ်န့ၣ်ဒီး ပဝဲဒၣ် တနံၤညါအံၤ လၢညါန့ၣ် ယကိးလီၤသးလၢကီၢ်သူလ့ၤ Direction Reconciliation Center ခဲဒီးယမၤန့ၢ်အါထီၣ်မံၤလၢအသီတဖျၢၣ် ကီၢ်ချၢ ဖိၣ်ဃဲလၢကီၢ်ချၢပဒိၣ် ဖိၣ်ဃဲကီၢ်ချၢအပဒိၣ် ဖိၣ်ဃဲကီၢ်ချၢအပဒိၣ် ဝဲန့ၣ်လၢပှၤကညီအကျိာ်ဒီး ပကမၤလီၤ ဖိၣ်ဃဲကီၢ်ချၢအပဒိၣ် ဝဲန့ၣ်န့ၣ် အဃိဒီးချုးလၢပတဲသကိးတၢ်ဂ့ၢ်တၢ်ကျိၤကလုာ်ကလုာ်ဒံးဘၣ်န့ၣ်န့ၣ် ပသးတူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤအဖိမုၣ်ဖိခွါ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ ကီၢ်သူလ့ၤထံဖိကီၢ်ဖိခဲလၢာ်ခဲဆ့ဆူကီၢ်သူလ့ၤ Direction Reconciliation Center ဒီးအသီတဘျီန့ၣ်လီၤ. ယၤဒ်ယမ့ၢ်ဒၣ် ဖိၣ်ဃဲလၢကီၢ်ချၢပဒိၣ်တဂၤန့ၣ်လီၤ. ကဲ တၢ်ဂ့ၢ်တၢတခါန့ၣ်န့ၣ် လၢပကအိၣ်ဂ့ၤဒီးထံသဘျ့ကီၢ်သဘျ့အဂီၢ် တၢ်လၢ ပကဒုးသ့ၣ်နီၣ်လိာ်သကိးသးလီၤ. ပတဲဒ်အဝီအါလံ အနီၢ်ကီၢ်တၢ်သ့ၣ်တဖၣ်လၢပဘၣ်မၤဒီး PowerPoint ဒ်သိးလၢပက share ပျးဝဲတဆီတဆီကသ့အဂီၢ် နာ်က့ ပကတဲအီၤဒီး ခဲအံၤဒီးပှၤကညီန့ၣ်ဒီး အဝဲကွၢ်တၢ်တချုးဘၣ် ဘၣ်မနုၤလဲၣ် အိၣ်လၢကါပူၤ အဝဲန့ၣ်ဘၣ်ကဒိကနၣ်တၢ်ဒီး အိၣ်လၢလီၢ်မံခိၣ်ဘၣ်ဒိကနၣ်လီၤ လၢကကွၢ်တၢ်ကဖးတၢ်ဟီဒီး အဝဲတၢ်ဆၢကတီၢ်တအိၣ်အါဘၣ်. နာ်က့ဒီးယစးကွၢ်ဒိၣ်မးတခါန့ၣ် ယကွၢ်လီၤကွၢ်ဝဲဖးတၢ်ဖိညါက့ၤ အဝဲန့ၣ်ဒီးကဲဝဲတၢ် ဆိလၢခံပဘၣ်မၤဂ့ၤအါထီၣ် နီၣ်ဂံၢ်တၢန့ၣ်ဒီး ပဘၣ်မၤက့ၤပထံဖိကီၢ်ဖိ အနီၣ်ဂံၢ်နီၣ်ဒွးန့ၣ်လီၤ. အဝဲန့ၣ်န့ၣ်လီၤတံၢ်လီၤ. နာ်က့လၢပှၤလၢအကမၤဝဲဒၣ်ထံဖိကီၢ်ဖိအနီၣ်ဂံၢ်နီၣ်ဒွးန့ၣ် ကဘၣ်မ့ၢ်ထံကီၢ်ပဒိၣ်ပှၤန့ၣ်လီၤ. အဃိန့ၣ်တၢ်ဂ့ၢ်တၢကတၢၢ်န့ၣ်ဒီး ပကဘၣ်ဒုးအိၣ်ထီၣ်ဝဲဒၣ် ပဒိၣ်ပပှၢ်သ့ၣ်တဖၣ် ဒီးပဒိၣ်ပပှၢ်သ့ၣ်တဖၣ်န့ၣ် ကဘၣ်ထုးထီၣ်ဝဲဒၣ်တၢ်သိၣ်တၢ်သီမိၢ်ပှၢ်သ့ၣ်တဖၣ်လၢကဘၣ်မၤတၢ် လၢနံၣ်တဖၣ်ဒီးနံၣ်တဖၣ် လါတဖၣ်ဒီးလါတဖၣ်အပူၤန့ၣ်လီၤ. ပဒိၣ်တဖု အိၣ်ထီၣ်လံတထံၣ်ဃီန့ၣ်ဒီး ကကွဲးလီၤတၢ်သိၣ်တၢ်သီမိၢ်ပှၢ် ဒ်ကမျၢၢ်အတၢ်ခွဲးတၢ်ယာ်အသိး, ဒီးတၢ်သိၣ်တၢ်သီအသိး, ခိၣ်နၢ်အတၢ်ခွဲးတၢ်ယာ်အသိး, ခိၣ်နၢ်တၢ်သိၣ်တၢ်သီအသိးန့ၣ်ဒီး ကဘၣ်အိၣ်ဝဲဒၣ် လၢလၢပှဲၤပှဲၤလၢတၢ်သိၣ်တၢ်သီမိၢ်ပှၢ်ပူၤန့ၣ်လီၤ. အဝဲန့ၣ်လၢ ပဒိၣ်ပပှၢ်တဖၣ်ကဘၣ်မၤဝံၤဝဲဒၣ်လၢနီၣ်ဂံၢ်တၢန့ၣ်လီၤ. ဒီးလၢတၢ်သိၣ်တၢ်သီအပူၤ မ့ၢ်ဘၣ်လီၤနုာ်လီၤကရၢကရိဂ့ၤ, တၢ်ဒိဝဲဒၣ်တၢ်ဂီၤတၢ်ဖီၣ်မ့ၢ်ဂ့ၤ, ကီၢ်သူလ့ၤခိၣ်ဂီၤမ့ၢ်ဂ့ၤ, ဒီး department လၢကဘၣ်မၤလီၤတံၢ်က့ၤထံဆၢကီၢ်ဆၢမ့ၢ်ဂ့ၤ, အဝဲန့ၣ်ပကဘၣ်မၤအီၤ, ဒီးတၢ်ကဘၣ်ဒိဒီးဂ့ၤ ထံကီၢ်နီၢ်တယၢ်ဒီးအိၣ်တ့ၢ်လံ ပသူတ့ၢ်လံဒီးပဆၢသဲသ့လီၤ. ထံကီၢ်တၢ်ပနီၣ် ဝဲပကီၢ်သူလ့ၤန့ၣ် ပထံကီၢ်တၢ်ပနီၣ်တအိၣ်နီတမံၤဒံးဘၣ်. ပအိၣ်ဒၣ်လၢ တအိၣ်နီတခါဒံးဘၣ်, ပကသူဝဲဒၣ်တၢ်မနုၤလဲၣ်ဒီး ပတသ့ၣ်ညါဒံးဘၣ်. အဝဲဒၣ်ပကသူဝဲဒၣ်ကျိာ်ကွဲၤဧါ, ပတမ့ၢ်ပကသူမတၤန့ၣ်ဒီး ပဘၣ်တပီၣ်တပီသကိးဂ့ၤ ထံကီၢ်ပဒိၣ်ပှၤ Congress ပှၤကဘၣ်မၤက့ၤဝဲ, အဝဲန့ၣ်လီၤတံၢ်လံ. ဒီးတုၤလၢပမၤတၢ်ဝံၤ ထံကီၢ်ထံဖိကီၢ်ဖိနီၣ်ဂံၢ် ထံကီၢ်လဲၤထီ ပဒိၣ်ပပှၢ်အိၣ်လံတဘျီဃီန့ၣ်ဒီး ပသုးမုၢ်သံၣ်ဘိန့ၣ် automatic န့ၣ်အိၣ်ပာ်ဘၣ်က့ၤလံ. တၢ်သ့ၣ်တဖၣ်မ့ၢ်သုးမုၢ်သံၣ်ဘိန့ၣ် တလိၣ်ပဃုလၢၤဘၣ်, ပတၢ်အိၣ်လံ, လၢပှဲၤလံ. ဝံၤလံတဘျီန့ၣ်ဒီး ပဘၣ်မၤဒ်လဲၣ်န့ၣ်ဒီး လံာ်ဖိပဒိၣ်ပပှၢ်ဝဲန့ၣ်ဒီး ကဘၣ်ဃုထၢဝဲဒၣ်ကလူးဆူ ကဘၣ်ဟဲနုာ်ဝဲဒၣ်ဆူထံဂုၤကီၢ်ဂၤန့ၣ်လီၤ. ဒီးမ့မ့ၢ်လၢထံဂုၤကီၢ်ဂၤ ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ်ဒီး ပကီၢ်သူလ့ၤအဖိအလံၤအိၣ်ပာ်ဘၣ်က့ၤလၢထံကီၢ်ကိးပဒဲးလံ, တမ့ၢ်တၢ်ကီတၢ်ခဲလၢၤဘၣ်. တမ့ၢ်လၢအဝဲသ့ၣ်ကဘၣ်ဟဲဒိးကဘီယူၤ တၢ်ကီတၢ်ခဲတအိၣ်လၢၤဘၣ်. လၢကီၢ်ကၠီၣ်တဲၣ် ကီၢ်ပယီၤမ့ၢ်ဂ့ၤ, ကီၢ်အ့ရှၢၣ် ပှၤအိၣ်ခဲလၢာ်ခဲဆ့, ကီၢ်မုၢ်နုာ် ထံကီၢ်တဘျုးဘ့ၣ်အပှၤအိၣ်, ကီၢ်ယူရိၣ် ထံကီၢ်တဘျုးဘ့ၣ်အပှၤအိၣ်, ဒီးဖဲန့ၣ်ဒီးကဃုထၢထီၣ်ဝဲဒၣ် lobby team လၢကဖံးသကိးမၤသကိးတၢ် လၢကနုာ်လီၤကတိၤန့ၢ်ခဲတၢ်လၢကီၢ်သူလ့ၤထံကီၢ်တၢ်သဘျ့အဂီၢ်န့ၣ်ဒီး ထီဘိယတဲပဝဲသ့ၣ်တဖၣ်ပအိၣ်ကတဲာ်ကတီၤသးန့ၣ်လီၤ. ဒီးတမ့ၢ်တၢ်ကီဘၣ်, မ့ၢ်ဒၣ်ပှၤလၢအကလီကီထံသဘျ့ကီၢ်သဘျ့သ့ၣ်တဖၣ်န့ၣ်လီၤ. ခဲအံၤဟီဒီးပှၤလီကီထံသဘျ့ကီၢ်သဘျ့ဒ်သိးပတဲတစှၤဒံးအဃိန့ၣ်ဒီး အိၣ်ခိးဆိကမိၣ် ဘၣ်မၤဒ်လဲၣ် ဘၣ်အီၣ်ဒ်လဲၣ်, ဘၣ်ဖဲဆိကမိၣ်အဖၢဒံးလီၤ. အနီၢ်ကီၢ်တၢ်သ့ၣ်တဖၣ်တလိၣ်ပဆိကမိၣ်လၢၤဘၣ်. ပမ့ၢ်အဲၣ်ဒိးမၤန့ၣ်ဒီး အသ့လံ အကဲထီၣ်လံ. အဃိန့ၣ်ဒီး ပထံၣ်ဘၣ်လၢ the government ကီၢ်သူလ့ၤလၢအိၣ်ထီၣ်ဝဲဒီး မ့ၢ်တၢ်ဂံၢ်ဆံးဘါစၢ် ခီဖျိလၢတၢ်ဆီၣ်ထွဲမၤစၢၤတအိၣ်ဘၣ်, ဒီးတၢ်လီၢ်တၢ်ကျဲလၢ တၢ်နံၣ် 60 70 သ့ၣ်တဖၣ်န့ၣ် တမ့ၢ်လၢကပျဲအဝဲသ့ၣ်ဃ့ၢ်တၢ်ဘၣ်အဃိန့ၣ်ဒီး မ့ၢ်တၢ်ကီတၢ်ခဲဖးဒိၣ်ညါလီၤ. နာ်သက့န့ၣ်ဒီး ပကဂဲၤလိာ်လၢအဂ့ၤကတၢၢ်အဘၣ်ကတၢၢ် ဒ်သိးလၢကမျၢၢ်ကထံၣ်က့ၤဝဲဒၣ်န့ၣ်လီၤ. ပှၤအါဖုအါကရၢလၢပကအိၣ်ဃူအိၣ်ဖိးဒီးဟဲက့ၤဒီးဒုးအိၣ်ထီၣ်န့ၣ် တမ့ၢ်တၢ်ညီလၢၤဘၣ်. ပကအိၣ်ဖှိၣ်ဒီးဒုးအိၣ်ထီၣ်တခါ, ဒီးပမ့ၢ်လဲၤထဲ KNU န့ၣ် ကဲထီၣ်သးတသ့ဘၣ်န့ၣ် လီၤတံၢ်လံ. ပမ့ၢ်လဲၤထဲ DKBA ဒီးကဲထီၣ်သးတသ့ဘၣ်လီၤတံၢ်. ပမ့ၢ်လဲၤထဲ KTLA အကဲထီၣ်သးတသ့ဘၣ်န့ၣ် အဝဲန့ၣ်မ့ၢ်တၢ်မ့ၢ်တၢ်တအီလီၤတံၢ်န့ၣ်လီၤ. နာ်က့ဒီးပှၤဝဲတဘၣ်တဖု ပှၤကဘၣ်ဝဲဒၣ်တဖုန့ၣ်လီၤ. လၢကဘၣ်ဂဲၤဆၢထၢၣ်ဒီးပာ်ဖျါဒီးတၢ်မ့ၢ်တၢ်တီဒီးကျဲလၢအဖျါလၢပှၤအဂၤကကွၢ်ဝဲဒၣ်န့ၣ်လီၤ. ဒီးပအဲၣ်ဒိးကျဲးစၢးဒုးအိၣ်ထီၣ်ကျဲဝဲန့ၣ်လီၤ. တမ့ၢ်လၢ ပကမၤဃူမၤဖိးဒီးခဲလၢာ်ခဲဆ့တသ့ဘၣ်တန့ၢ်လၢၤဘၣ်အဃိန့ၣ်ဒီး ပကဒုးအိၣ်ထီၣ်ကျဲဝဲန့ၣ် သုမ့ၢ်ထံၣ် ဒီးပနာ်သပှၢ်ကတၢၢ်လၢသုကထံၣ်လီၤ. ဘၣ်မနုၤလဲၣ် ပကလဲၤဒီးပကလဲၤသကိးဒီးထံဂုၤကီၢ်ဂၤသ့ၣ်တဖၣ်, ပကမၤသကိးဒီးထံဂုၤကီၢ်ဂၤဒ်အဂ့ၤဒိၣ်န့ၢ်ဒံး KNU မၤတ့ၢ်ဝဲန့ၣ် 60 70 န့ၣ် အဝဲန့ၣ် မ့ၢ်ပတၢ်အၢၣ်လီၤ ဒီးကမျၢၢ်သ့ၣ်တဖၣ်ဒီးပကစးထီၣ်မၤန့ၣ်လီၤ. ဒီးတၢ်လၢပမၤသ့ၣ်တဖၣ်ဒီး အဝဲဒၣ် KNU တၢ်ကရၢကရိလၢအပၢတၢ်လၢမုၢ်မဆါတနံၤညါအံၤ အဝဲသ့ၣ် ကသူၣ်က့ၣ်သးကါဒီးကသးဆါဝဲကအိၣ်, မ့ၢ်တဟ့ၣ်ဂ့ၤဒီးမ့ၢ်တသူၣ်ဆၢသးဆါနာ်က့လၢတဟ့ၣ်ဂ့ၤဘါပှၤန့ၣ်လီၤတံၢ်လီၤ. အဃိန့ၣ်န့ၣ် ဘၣ်ဃးလၢပတၢ်ကလဲၤဆူထံသဘျ့ကီၢ်သဘျ့အဝဲန့ၣ်ဒီး ပကစးထီၣ်ခးထီၣ်ခီၣ်ဒီး ပမၤတ့ၢ်လံ ဒီးတနံၤဒီးတနံၤဒီးကဆူၣ်ထီၣ်, တနံၤဒီးတနံၤ ကအါထီၣ်ကိၢ်ထီၣ်, ကအါထီၣ်ကပြါထီၣ်ရူၤရူၤလီၤ. အဝဲန့ၣ်ဒီးလီၤတံၢ်လီၤ. တုၤလၢပထံၣ်ဒီးထံကီၢ်ပဒိၣ်ပှၤဒီးပတၢ်ပၢတၢ်ပြးဂ့ၤဘၣ်လီၤဘၣ်စးလံ, ထံဂုၤကီၢ်ဂၤ နုာ်သကိးမၤသကိး ဖျိထီၣ်ဖျါဒီးပနာ်လၢကမျၢၢ်သ့ၣ်တဖၣ်ဒီး မ့ၢ်ထံၣ်ဒီးထံၣ် မ့ၢ်တထံၣ်လၢၤဘၣ်ဘျီဒီး အခီပညီန့ၣ်ဒီး ယဆိကမိၣ်သးဒီး နာ်က့ဒီးယဆိကမိၣ်သးလၢကမျၢၢ်တထံၣ်ဒ်တမ့ၢ်လၢၤဘၣ်. အကဘၣ်ထံၣ်ဝဲဒၣ်န့ၣ်လီၤ. အဝဲန့ၣ်ပတၢ်တိာ်တၢ်မုၢ်လၢ်သပှၢ်ကတၢၢ်ဒ်သိးကမျၢၢ်ကထံၣ် ပတၢ်မၤန့ၣ်လီၤ. ခဲအံၤဟီဒီးတၢ်မၤလၢအကဖျါဝဲဒၣ်လၢကမျၢၢ်ထံၣ်ဝဲဒီးတအိၣ်ဒံးဘၣ်. လၢတၢ်ဆၢကတီၢ်အိၣ်ဒၣ်တနံၣ်ဖိခံနံၣ်ဖိဒံးလီၤ. နာ်က့ဒီး တယံာ်ဘၣ်, တယံာ်ဘၣ်န့ၣ်ဒီးကမျၢၢ်ကထံၣ်ဝဲဒၣ် the government ကီၢ်သူလ့ၤတၢ်ဖံးတၢ်မၤဝဲအံၤ အဝဲန့ၣ်ပအဲၣ်ဒိး ပကကျဲးစၢးသကိး, ပတမၤဝဲဒၣ် KTLA လၢ K government ကီၢ်သူလ့ၤန့ၣ် အကရၢဒၣ်ဒ်သိး ပှၤလၢပျၢၤဃီသွါအသိးဒီး အဝဲန့ၣ်မ့ၢ်မၤဃီသွါအသိး တၢ်ဆီတလဲတအိၣ်က့ဘၣ်. အဝဲန့ၣ်လီၤတံၢ်လီၤ. အဃိဒီး ပအဲၣ်ဒိးပျးန့ၢ်ကမျၢၢ်သ့ၣ်တဖၣ် ဒ်သိးတၢ်ဆီတလဲကအိၣ်အဂီၢ်န့ၣ်န့ၣ်, အဝဲန့ၣ်န့ၣ် ပအဲၣ်ဒိး အဝဲန့ၣ်မ့ၢ်ဒၣ်ယၤ ဒီးပှၤအါဂၤ လၢအဲၣ်ဒိးဂဲၤလိာ်ဒီးထံၣ်ဝဲဒၣ်ဂဲၤလိာ်သပှၢ်ကတၢၢ်ဒီးမၤတ့ၢ်လံန့ၣ်လီၤ. ဒီးတုၤလၢပဒုးဒီးပဒိၣ်ပပှၢ်ဝံၤဒီးပမၤလိာ်ဒၣ်ဝဲဟဲဖျါထီၣ်ဒ်ဝဲန့ၣ်န့ၣ် တၢ်သံကွၢ်န့ၣ်ကအိၣ်ထီၣ်, မ့မ့ၢ်ဒ်န့ၣ်ဒီးပ KNU မ့မ့ၢ်ဒ်န့ၣ် KTLA မ့ၢ် the government ကီၢ်သူလ့ၤအိၣ်ထဲသုးက့ခံဘ့ၣ်လီၤန့ၣ်ဒီး အကကဲထီၣ်သးကသ့ဒ်လဲၣ်. အဝဲန့ၣ်ဒ်သိးပတဲတ့ၢ်န့ၣ်လီၤ. တုၤလၢပတၢ်ဖံးတၢ်မၤအိၣ်ဖျါထီၣ် ရှဲရှဲပျီပျီလံန့ၣ်ဒီး ယတဆိကမိၣ်လၢ တၢ်ဒူၣ်အဆၢလၢမ့ၢ် KTLA KNLA ခ့ၣ်မတၤခါန့ၣ် အတအိၣ်လၢၤဘၣ် ယဆိကမိၣ်သး ပှၤကညီကဖုသံနီၣ်ဒီး လၢပမ့ၢ်ပှၤကညီ ပကဘၣ်အိၣ်ဒီးပပဒိၣ်ပပှၢ်, အဝဲန့ၣ်ဒ်ဝံၤလီၤ. ပှၤကညီမ့ၢ်ဖုသံနီၣ်ပှဲၤန့ၣ်ဒီးဝံၤလီၤ. အတလိၣ်လၢခ့ၣ်ခဲကျါန့ၣ် ပတလိၣ်ယဲၢ်ဒီးမံၤဘၣ်. အိၣ်ဖဲန့ၣ်န့ၣ်အိၣ်ဒၣ်ဝဲဖဲန့ၣ်ဒီး တၢ်ကျါန့ၣ် တမ့ၢ်တၢ်ဂ့ၢ်ကီဘၣ်. အကဲကီၢ်သူလ့ၤခဲလၢာ်လီၤ. အိၣ်လီၤလၢကဘၣ်ဖုသံနီၣ်တခါဒီး ပပှၤကညီပဘၣ်မၤအံၤ ပှၤကညီအတၢ်မၤလီၤန့ၣ်ဒီး ပဝံပမီၢ်တဲပာ်ကဲအံၤလီၤန့ၣ်ဒီး ပထီဒါတသ့လၢၤဘၣ်န့ၣ်န့ၣ် အဆၢကတီၢ်ဝဲန့ၣ်ဒီး မ့ၢ်ဒၣ်တၢ်သူၣ်ခုသးခုဒီးတၢ်လၢထီၣ်ပှဲၤထီၣ်လၢပတၢ်ဂဲၤလိာ်န့ၣ်လီၤ. ပဝဲဒၣ်နၤမ့ၢ်ဂ့ၤ ယၤမ့ၢ်ဂ့ၤ ကညီဖိကီၢ်သူလ့ၤဖိခဲလၢာ်ခဲဆ့ ထံကီၢ်တဘျုးဘ့ၣ်လၢအိၣ်ကတဲာ်ကတီၤသးလၢကနုာ်လီၤမၤသကိးပာ်ဃုာ်ဂီၢ်ဃုာ်တၢ်န့ၣ်လီၤ. လၢအဲၣ်ဒိးဆီၣ်ထွဲဒၣ်ကီၢ်သူလ့ၤကအိၣ်ဒီးထံသဘျ့ကီၢ်သဘျ့န့ၣ်လီၤ. KNU န့ၣ် မတၤတဂၤဆီၣ်ထွဲအီၤတဘူၣ်ဘၣ် ယတဲနၤ ပှၤဆီၣ်ထွဲအိၣ်ဝဲဒၣ် NGO လီၤ. ထံကီၢ်တဆီၣ်ထွဲနီတဘ့ၣ်ဘၣ်, ဆီၣ်ထွဲတသ့နီတဘ့ၣ်ဘၣ်, နးလၢယၤအံၤ ဒီးသုဝဲသ့ၣ်တဖၣ်ဒီး သုမ့ၢ်မုၢ်လၢ်အီၤဒ် တၢ်လဲၤကျဲတခါအံၤ ယတတဲဝဲဒၣ်ကၠီၤသူကၠီၤဝါ ယတတဲဒၣ်ဖုဖုဖါသ့ၣ်တဖၣ်နီတဂၤဘၣ်. ယတဲဘၣ်ဃးလၢ KNU တၢ်လဲၤကျဲလၢမုၢ်မဆါတနံၤညါအံၤ တဘျီတခီၣ်ဒီးသုကဘျီဝဲဒၣ် သုကဖျိးဝဲဒၣ်ပှၤလၢ KNU အသုးမုၢ်သံၣ်ဘိန့ၣ် ဒုးတၢ်ရုၢ်ရုၢ်လီၤ. အဝဲန့ၣ်သုတၢ်အိၣ်တၢ်တကွဲးန့ၣ်လီၤ. တၢ်ဒုးန့ၣ်ပဒုးအနံၣ် 60 70 လံ. တဘျီခါ ပဒုးန့ၢ်ဂ့ၢ်ကူၣ်မီၣ်လမၠဲၣ်အိၣ်တ့ၢ် 7 မ့ၢ်လးလီၤ. တီအူ, အ့စ့ၣ် နခဲဒီးနထီၣ်လီၤတဝီလီၤ ပှၤလၢ်ကျါခံဖျၢၣ်သၢဖျၢၣ်ဒီး နကပျးလၢနစိနကမီၤလၢ KNU အတၢ်ဖံးတၢ်မၤဝဲန့ၣ်ဒီး အခီပညီန့ၣ်ဒီး ယအဲၣ်ဒိးလၢနကဖုသံနီၣ်လီၤတကဲး နကမံပၢၢ်လီၤတကဲးဖိ, ဂ့ၤဒိၣ်မး ဂ့ၤလံ, သုးမုၢ်သံၣ်ဘိဒီးပတတဲဘၣ်, ခီဖျိလၢပှၤအါဂၤန့ၣ်ဒီး အဝဲ လဲၤဆီၣ်ဘၢဝဲဒၣ် KNU န့ၣ် လဲၤဆီၣ်ဘၢဝဲဒၣ် လဲၤပျးဝဲဒၣ်အကၠိကမီၤတခါလၢအမ့ၢ်ဝဲဒၣ်သုးန့ၣ်န့ၣ်, ခီဖျိလၢသုးသ့ၣ်တဖၣ်န့ၣ်ဒီး အဝဲချ့ဝဲဒၣ်လၢအမ့ၢ်အသုးအဃိန့ၣ်ဒီး အတၢ်ကွဲးအိၣ်တကွဲးန့ၣ်လီၤ. အနီၢ်ကီၢ်န့ၣ် ပှၤသုးဖိသ့ၣ်တဖၣ်မ့ၢ်ဂဲၤဆၢထၢၣ် ဒီးမ့ၢ်ကိးသတြီလၢလိၣ်ဘၣ်ထံသဘျ့ကီၢ်သဘျ့ဒီး မ့ၢ်ဂဲၤဆၢထၢၣ်လၢလိၣ်ဘၣ်ထံကီၢ်ပဒိၣ်ပှၤလၢဂဲၤဆၢထၢၣ်ထံသဘျ့ကီၢ်သဘျ့ဒီး KNU န့ၣ် အမၤတသ့နီတမံၤလၢၤဘၣ် မုၢ်မဆါတနံၤညါ KNU န့ၣ် အကျဲကတၢၢ်ဟုသးလၢာ် ခီဖျိလၢ တမ့ၢ်လၢအဝဲ KNDO KNLA န့ၣ် အိၣ်ဝဲဒၣ်လၢအဖီလာ်အဃိန့ၣ်ဒီး အဝဲဒၣ်ပာ်ကၠွါအသး ပာ်ဒိၣ်အသး ခီဖျိလၢအသုးမုၢ်ဒိၣ်တခါအံၤန့ၣ်လီၤ. ဒီးသူအီၤဝဲဒၣ်ပှၤတဖုန့ၣ်လီၤ နီၢ်ကီၢ်န့ၣ်, အသူအီၤပှၤတဖုဒီး အဝဲသ့ၣ်တဖၣ်ကိးမူကသ့ကလဲၤတၢ်ကဂီၤန့ၣ် အသူပှၤတဖု ဒီးပှၤတဖုအီၤဒီး တဘျီတခီၣ်မ့ၢ်လဲၤတဲတၢ်ကဒီး အဝဲကနၣ်တဘၣ်ဒီးသူၣ်ဂဲၤဖးကိၢ်က့ၤ, ဒ်လီၤဂ့ၤဒ်လဲၣ်ဂ့ၤန့ၣ်န့ၣ် ခီဖျိလၢ ပအိၣ်ဘၣ်လၢဆီသုးအဂၢၢ်ပူၤအဃိန့ၣ်ဒီး တၢ်သ့ၣ်တဖၣ်ဒ်ဘၣ်သ့ၣ် ပတထံၣ်အီၤဘၣ်. နာ်က့မုၢ်တနံၤလၢပမ့ၢ်ယူၤထီၣ် လၢတၢ်ဖးဖီပကွၢ်လီၤန့ၣ်ဒီး ပသ့ၣ်ညါလီၤ ပထံၣ်လီၤ. အဃိန့ၣ်န့ၣ် ဘၣ်ဃးဝဲဒၣ်လၢ KNU အဂံၢ်အဘါဒိၣ်ကတၢၢ်လၢ အခီပညီန့ၣ်ဒီး ပလီၢ်ကီထံသဘျ့ကီၢ်သဘျ့လီၤန့ၣ်ဒီး အဝဲအတၢ်ကွဲးအိၣ်တ့ၢ်တကွဲးလီၤလၢ ခီဖျိလၢ KNLA ဒီး KNDO န့ၣ်ဒုးတၢ်အဃိန့ၣ်လီၤ. ကွဲးလၢအဂၤန့ၣ်တအိၣ်နီတကွဲးလၢၤဘၣ်. အဖျိဝဲတသ့နီတကွဲးလၢၤဘၣ်. အကတဲလၢဒုးန့ၢ်ထံဒုးန့ၢ်ကီၢ် လီၢ်ကီထံသဘျ့ကီၢ်သဘျ့န့ၣ် အတအိၣ်နီတကွဲးလၢၤဘၣ်. အိၣ်ဒၣ်တၢ်တကွဲးဃီလီၤအံၤအဃိန့ၣ်ဒီး အဝဲအံၤပအဲၣ်ဒိးလၢသုးမုၢ်သံၣ်ဘိသ့ၣ်တဖၣ်စ့ၢ်ကီး သုကကဲထီၣ်တၢ်ဒီသဒၢလၢထံကီၢ်ဒီးပှၤကလုာ်အဂီၢ်, သုတမ့ၢ်ထဲတၢ်ကရၢကရိအဂီၢ်တဂ့ၤန့ၣ် အဝဲန့ၣ်ယတဲတ့ၢ်တဘျီဘျီလံ. KNU ကးထီၣ်တၢ်လၢအခီၣ်ထံးန့ၣ် မ့ၢ်တၢ်လၢအကမၣ်ဘၣ်, မ့ၢ်တၢ်လၢအဘၣ်. ခီဖျိလၢစီၤဘးအူကၠံပာ်လီၤဝဲဒၣ်တၢ်သိၣ်တၢ်သီမိၢ်ပှၢ်လီၤတံၢ်လီၤဆဲး တၢ်ကတိၤလွံၢ်ထံၣ်န့ၣ် မ့ၢ်ဝဲဒၣ်ကီၢ်သူလ့ၤအ guideline, ထံသဘျ့ကီၢ်သဘျ့အ guideline န့ၣ်လီၤ. အတၢ်နဲၣ်ကျဲန့ၣ်လီၤ. အနီၣ်ထိၣ်ကျဲန့ၣ်လီၤ. အဝဲန့ၣ်ပကိးလၢကီၢ်သူလ့ၤ direction ဒီးကီၢ်သူလ့ၤ direction ကဖျါထီၣ်က့ၤအဂီၢ်န့ၣ်ဒီး ယနီၢ်ကစၢ်ဒၣ်ယဒုးအိၣ်ထီၣ်က့ၤလၢကီၢ်သူလ့ၤ direction, reconciliation တၢ်က့ၤမၤဘၣ်လိာ် ဖိးဒ့ပှၤလၢဟးထီၣ်ကွံာ်လၢ ကီၢ်သူလ့ၤ direction ကျဲလၢအနံၣ် 60 70 ဝဲန့ၣ်န့ၣ် ပအဲၣ်ဒိးဟဲက့ၤကၠိၣ်က့ၤလၢကီၢ်သူလ့ၤ direction, ဘၣ်အူကၠံအ direction အကျဲဝဲအံၤအပူၤတကွီၢ်ပူၤန့ၣ်ဒီး အဝဲန့ၣ်မ့ၢ်တၢ်လၢယမၤတခါန့ၣ်လီၤ. ဒီးပှၤတနီၤနီၤဒ်ထံၣ်ဃုာ်ဖးရၤလံ. ခီဖျိယတၢ်န့ၣ် 99 မျးကယၤန့ၣ်ထံၣ်ဃုာ်လံ, ဝဲဒၣ် 1 မျးကယၤဒ်တထံၣ်ဃုာ်ဒံးဘၣ်. လၢပှၤလၢဟဲနုာ်လီၤကွၢ်ဝဲဒၣ်ယ channel ဒီးဟ့ၣ်ဂံၢ်ဘါသ့ၣ်တဖၣ်န့ၣ်ဒီး အဝဲန့ၣ်ယထံၣ်အီၤဒ်န့ၣ်လီၤ, 99 မျးကယၤန့ၣ်လီၤ. မ့မ့ၢ်လၢ 1 မျးကယၤန့ၣ်ဒီး တတူၢ်လိာ်ဒံးဘၣ်. နာ်က့ဒီး တမ့ၢ်တၢ်ဂ့ၢ်ကီဘၣ်. ဟီၣ်ခိၣ်ချၢန့ၣ်ဒီး ပှၤကစဲးနၤလၢအမျးကယၤပှဲၤပှဲၤန့ၣ်ဒီး အတအိၣ်နီတဘ့ၣ် ထံကီၢ်နီတဘ့ၣ်ဘၣ်. တၢ်ခဲလၢာ်တဂ့ၤခဲလၢာ် တၢ်ခဲလၢာ်တအၢခဲလၢာ်ဘၣ်. ဃိဒီးပဘၣ်သ့ၣ်ညါတၢ်ကတၢၢ်အ target ဝဲန့ၣ်လီၤတံၢ်လီၤ ပမ့ၢ် objective န့ၣ် တဘၣ်လၢကွၢ်လၢပမၤတၢ်ခဲဒ်အဂ့ၤက့ၤ တအၢထဲညါဘၣ် တၢ်ဂ့ၤတၢ်အၢလဲၤသဃဲလီၤ. ပမ့ၢ်ဆိကမိၣ်လီၤထဲပကွၢ်ဖျါတၢ်ဂ့ၤတၢ်အၢလဲၤသဃဲ ပဘၣ်မၤလီၤ တၢ်ဂ့ၤဒ်ပမၤဒ်တၢ်အၢကပာ်လီၤ အမ့ၢ်အိၣ်လီၤထဲန့ၣ်ဒီး ပတၢ်အကဲထီၣ်တသ့ဘၣ်. ပကဘၣ်ထံၣ်တထံၣ်ဃီ တၢ်ဂ့ၤဒီးတၢ်လဲၤကတၢၢ်ကတၢၢ်န့ၣ် ကဘၣ်လဲၤသဂၢၢ်သး ကဘၣ်တိလိာ်သးဖဲလဲၣ်ကဘၣ် ဒီးတၢ်အၢန့ၣ်ကဘၣ်လီၤမၢ်ကွံာ်လၢ အနၣ်ရံၣ်ဆၢကတီၢ်ဖဲလဲၣ် ပကဘၣ်သ့ၣ်ညါလီၤတံၢ် ပကဘၣ်ပာ်လီၤ target အ goal setting န့ၣ်လီၤတံၢ်လီၤဆဲး လၢတၢ်ဂ့ၤန့ၣ်ကမၤလီၤမၢ်ကွံာ်တၢ်အၢဖဲန့ၣ် ဒီးတၢ်ဂ့ၤန့ၣ် ကနုာ်လီၤဝဲဒၣ်ဆူတၢ်မၤနၢၤအဖီတၢၣ် ကိးဝဲဒၣ် goal objective အမိၢ်ပှၢ်လၢပမ့ၢ်ဒၣ်ကီၢ်သူလ့ၤ independent ခဲခဲအံၤ ဒ်သိးယတဲတ့ၢ်န့ၣ်လီၤ. ခီဖျိလၢ KNDO KNLA မ့ၢ်တ့ၢ်ဝဲဒၣ် KNU အသုးမုၢ်ဒိၣ်တဖုအဃိဒီး KNU လၢအဂဲၤဝဲဒၣ်ထံသဘျ့ကီၢ်သဘျ့န့ၣ်ဒီး အမၤအီၤ အလဲၤဝဲဒၣ် federal မ့ၢ်ဂ့ၤ, အလဲၤဝဲဒၣ်လၢ NCA လံာ်ဃ့ဃာ်မ့ၢ်ဂ့ၤ, အမၤဂ့ၤတမံၤတမံၤ ခီဖျိလၢ သုးတဖုန့ၣ်ဒုးတၢ်အဃိန့ၣ်န့ၣ် ပှၤတနီၤနီၤန့ၣ် ပခိၣ်ပနၢ်မၤန့ၣ် အသ့ၣ်ညါလီၤ, ပခိၣ်ပနၢ်မၤဝဲဒၣ်န့ၣ် သ့ၣ်ညါလီၤ, ပဒုးတၢ်ရုၢ်ရုၢ်လီၤန့ၣ်ထံၣ်ဧါ. ဒီးပှၤလၢအဒုးတၢ်န့ၣ်ဒီး မ့တမ့ၢ် KNU ဆီၣ်ထွဲဘၣ်န့ၣ် ပဒုးတၢ်ကသ့ဒ်လဲၣ်. ပှၤသုးဖိန့ၣ်တဲကန့ၣ်အိၣ်က့ၤ အဃိဒီးတဘၣ်ဆိကမိၣ်လၢခိၣ်နၢ်သ့ၣ်တဖၣ်န့ၣ် အကလဲၤမၤသကိးတၢ်ပယီၤတဂ့ၤ. တၢ်ဂဲၤလိာ်ကွဲဒ်သ့ၣ်တဖၣ်န့ၣ်ဒီး အတန့ၢ်လၢၤဘၣ်. နမ့ၢ်ဂဲၤလိာ်ကွဲလၢထံရူၢ်ကီၢ်သဲးအပတီၢ်ကကါအံၤဒီး ယတဲနၤ ဒီးတခါအံၤဒီး ပတတဲလၢၤဘၣ်, ပကပာ်တ့ၢ်ဖဲ တၢ်လၢပအဲၣ်ဒိးတဲဟီန့ၣ်န့ၣ် လၢဝဲပှၤဟီ, ယမ့ၢ်က့ၤတဲဒီးက့ၤတဲဒီးက့ၤတုၤဒီး လၢပှၤဂၤတၢ်ဒီးအဃိန့ၣ်ဒီး ပမ့ၢ်တဲဒၣ်ရှဲထီၣ် ကဲ ပကဲက့ၤကဒါက့ၤလၢမုၢ်ကၢၢ် တုၤလၢပမၤဂ့ၤထံဖိကီၢ်ဖိအနီၣ်ဂံၢ်နီၣ်ဒွးန့ၢ်လံန့ၣ်ဒီး ထံကီၢ်တဘ့ၣ်တဘ့ၣ်ပာ်ပနီၣ်ပှၤဂၤ ပပှၤကညီအကကွဲၢ် တစှၤန့ၣ်ဒီးအကကွဲၢ် 10 ဘၣ်, လီၤတံၢ်လံ. ဒီးနထံၣ်ဘၣ်ဖဲလီၤ ဟီၣ်ခိၣ်ဂီၤလၢတၢ်ပာ်လီၤဖဲန့ၣ်န့ၣ် ကီၢ်သူလ့ၤလၢတၢ်ဒိလီၤဖဲလီၢ်ခံန့ၣ် သုထံၣ်ဘၣ်ပှဲၤမ့ၢ်ပှဲၤနၤလီၤ. တၢ်သ့ၣ်တဖၣ်ဒီး အဝဲတမ့ၢ်ပှၤကညီတၢ်ခဲလၢာ်ပၢဘၣ်ခဲလၢာ်ဒံးဘၣ်. နာ်က့ဒီးတၢ်ဂ့ၢ်မိၢ်ပှၢ်ဒီး ကဘၣ်အိၣ်ဝဲဒၣ်ဒ်န့ၣ်လီၤ. ပဘၣ်ဆွဲလီၤဒ် ပတၢ်မ့ၢ်တၢ်အသိးန့ၣ်လီၤ. န့ၣ်တန့ၣ်ပဘၣ်တဲသကိးဂ့ၤ, တဲသကိးဒီးကလုာ်ဒူၣ်ဖိလၢအအိၣ်ပာ်ဖဲသ့ၣ်တဖၣ်, တဲသကိးကီၢ်ပယီၤပဒိၣ် ဒီးတတဲသကိးဂ့ၤဟီန့ၣ်န့ၣ် အဝဲန့ၣ် ပဒိၣ်လဲၤတဲသကိး တမ့ၢ်တၢ်ကရၢကရိပှၤလၢအဲၣ်ဒိးထီဒါ အဲၣ်ဒိးလဲၤမၤဘၣ်ထီၣ်ဝဲဒၣ် ကီၢ်ပယီၤပဒိၣ်တဖုန့ၣ်တဲတမ့ၢ်ဘၣ်. ခီလၢတၢ်ဘျုးဘျုးဂီၤဂီၤဝါဝါအပဒိၣ်တဖၣ်န့ၣ် လဲၤတဲသကိးဒီး ပဒိၣ်လၢကီၢ်ပယီၤအဃိန့ၣ်န့ၣ် is different case န့ၣ်လီၤဆီ, တၢ်ဂ့ၢ်တၢ်ကျိၤန့ၣ်လီၤဆီ. တုၤလၢပလဲၤတဲဒၣ်ဖဲလီၤန့ၣ် ပတတဲ ပယီၤပအဲၣ်ဒိးလၢကီၢ်ပယီၤသုးမုၢ်န့ၣ် ကလီၤပှီၢ် ပဒိၣ်ကဘၣ်ထီၣ်လၢအသီဖဲ ကဘၣ်ပၢဂ့ၤဒီး ကဘၣ်ပြးဂ့ၤဒီး တမ့ၢ်ဘၣ်. ပလဲၤဖဲတုၤဖဲဒီး ပကဘၣ်တဲသကိးဒၣ် ပထံဆၢကီၢ်ဆၢန့ၣ် အလဲၤထီကဘၣ်အိၣ်ထဲလဲၣ်, နဟံးန့ၢ်ပှၤကန့ၢ်ထဲလဲၣ်, နကဘၣ်အိးထီၣ်န့ၢ်ပှၤဖဲလဲၣ်, ဒီးပတၢ်န့ၣ်ဒီး မ့ၢ်တဘၣ်ဂီၢ်နာ်က့ဒီး ပဘၣ်ဟ့ၣ်က့ၤအဝဲသ့ၣ်ထဲလဲၣ်, တၢ်လီၢ်လၢပကြၢးဟ့ၣ်အီၤန့ၣ် မ့ၢ်တၢ်မနုၤ ဘၣ်တဲသကိးဒီးတၢ်ဟဲနုာ် tax သ့ၣ်တဖၣ်န့ၣ် ကန့ၢ်ထဲလဲၣ်. အဒိန့ၣ်န့ၣ် ပဟ့ၣ်လီၤအဒိတခါလီၤ. တၢ်ဂီၤဂီၤတဘ့ၣ်လၢယလီၢ်ခံဝဲန့ၣ်န့ၣ် ဘၣ်သ့ၣ်သ့ၣ်ပပၢအီၤတန့ၢ်ဘၣ်. နာ်သက့န့ၣ်န့ၣ် ပမ့ၢ်နုာ်လီၤမၤသကိးတၢ်ဒီး ပမ့ၢ်နုာ်လီၤတဲသကိးတၢ်ပဒိၣ်တကိးပဒိၣ်န့ၣ် ခီဖျိကီၢ်သူလ့ၤပဒိၣ်ဝဲတၢ်ဂီၤဂီၤအံၤအဃိန့ၣ်န့ၣ် okay နဟ့ၣ်ဝဲဒၣ် tax လၢကီၢ်ပယီၤပဒိၣ်သ့, okay ပကဟ့ၣ်ဖဲ ဒီးပကဟ့ၣ်နၤ ပကီၢ် 50 50%, နာ်သက့ဒီးတၢ်ဂီၤဒီးဘၣ်ဃးဒီးကီၢ်သူလ့ၤန့ၣ်လီၤ. အဒိ အဝဲန့ၣ် နမၤသကိးနတဲသကိးသ့အမျိုးမျိုးမး, တုၤလၢနပဒိၣ်ဒီး တုၤလၢနပဒိၣ်ဒီးပယီၤန့ၣ် ကဟဲခးနၤတသ့က့ၤဘၣ်. ဘၣ်မနုၤတုၤလၢဝံၤဘျီန့ၣ်န့ၣ် မ့ၢ်ကၢၢ်န့ၣ် ပလဲၤဟဲဒၣ်ဆူထံဂုၤကီၢ်ဂၤနီၤ ပဟဲတီၣ်ထီၣ်ဝဲဒၣ် ပလဲၤဝဲဒၣ်လၢ UN အရူဖးဒိၣ်ပူၤ, ရူနီၣ်ဂံၢ် 1 လၢဘၣ်တၢ်ဟဲတီၣ်ထီၣ်ဝဲဒၣ် application, တၢ်ဟဲတီၣ်ထီၣ်ဝဲဒၣ်လံာ်လဲၢ်သ့ၣ်တဖၣ်အလီၢ်န့ၣ်န့ၣ် ဒီးဖဲန့ၣ်ဒီးပှၤလၢအမၤတၢ်ဝဲဒၣ်လၢ ပတဲလၢ UN Assembly, UN ပှၤမၤတၢ်ဖိသ့ၣ်တဖၣ် လၢအ clerk နီၤ ပှၤလၢအအိၣ်ခိးဝဲဒၣ်ပဲတြီသ့ၣ်တဖၣ် ပမ့ၢ်တဲလၢပှၤကညီကျိာ် ပကကတိၤတၢ်ဒ်သိးပှၤကညီဖိကနၢ်ပၢၢ်ဝဲအဂီၢ်, ပကသူဒၣ်ပှၤကညီအတၢ်ကတိၤန့ၣ်လီၤ. ပှၤလၢအိၣ်ခိးတၢ်လၢရူဖးဒိၣ်အပူၤလၢ ဟီၣ်ခိၣ်ဒီဖျၢၣ်အရူဖးဒိၣ် အတြဲၤလၢတၢ်မဲာ်ညါဖဲန့ၣ် တုၤလၢနတီၣ်ထီၣ်လံာ်ဘျီန့ၣ်န့ၣ် အဝဲကလဲၤဟံးထီၣ်ဝဲဒၣ်လံာ်ဝဲန့ၣ် ဒီးကကွၢ်လီၤလံာ်ဝဲန့ၣ်ကဲဝဲဒၣ် အီလံာ်တဘ့ၣ်လၢပှၤအဲၣ်ဒိးပတံထီၣ်ဝဲဒၣ်ထံကီၢ်ဒီးမ့ၢ်ဒၣ်ကီၢ်သူလ့ၤန့ၣ်လီၤ. ကွၢ်လီၤလၢလံာ်တဘ့ၣ်အပူၤန့ၣ် ထံဖိကီၢ်ဖိနီၣ်ဂံၢ် ထံၣ်ဝဲဒၣ် ထံကီၢ်အိၣ် ထံကီၢ်တဘ့ၣ်န့ၣ် အတၢ်ပနီၣ်မၤသးဒ်န့ၣ်အိၣ်ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးလံာ်အဝဲန့ၣ်န့ၣ် တုၤလၢပှၤဖုပှၤသ့ၣ်ညါလၢအဲၣ်ဒိး ဟံးထံတဘ့ၣ်ကီၢ်တဘ့ၣ် ဘၣ်က့ၤတၢ်က့ၤကၠိထီၣ်ဆူရူဖးဒိၣ်အခၢၣ်သးန့ၣ်လီၤ. လၢထံကီၢ်အါဘ့ၣ်အိၣ်ဝဲဒၣ်ဖဲန့ၣ် ပှၤပၢၤလီၢ်ဆ့ၣ်နီၤအိၣ်ဖဲန့ၣ် နဲၣ်ရွဲၣ်ဖဲန့ၣ် ပှၤဘၣ်မူဘၣ်ဒါ ပှၤသမံသမိးဝဲဒၣ် application လံာ်တၢ်ဆှၢနုာ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ်အိၣ်ဝဲဒၣ်ဖဲန့ၣ် ဒီးကွၢ်ဝဲဒၣ်သမံသမိးဝဲဒၣ်န့ၣ်လီၤ. တုၤလၢသမံသမိးဒီးန့ၣ် မ့ၢ် interest တၢ်ဂ့ၢ်တၢ်ကျိၤလၢ တၢ်လီၤသူၣ်ပိၢ်သးဝးမ့ၢ်အိၣ်ဘၣ်ဖုးတမံၤမံၤန့ၣ်ဒီး အဝဲကကိးထံၣ်က့ၤဝဲဒၣ်ပှၤဘၣ်မူဘၣ်ဒါတဖၣ် ပှၤလၢအလဲၤ lobby ထံသ့ၣ်တဖၣ်န့ၣ် ကဲ မုၢ်နံၤမုၢ်သီပအဲၣ်ဒိးထံၣ်နၤ ဒီးပတဲသကိးတၢ်ဂ့ၤ ဒီးတၢ်သူၣ်ပိၢ်သးဝးမ့ၢ်အိၣ်ဘျီန့ၣ်န့ၣ် ကဲ ပကဘၣ်ကးဒီးမၤသကိးတၢ်ဒ်လဲၣ်. ဒီးတုၤလၢဖဲဘျီန့ၣ်ဒီး အဝဲန့ၣ် ပှၤသ့ၣ်တဖၣ်န့ၣ် အဝဲ ခီဖျိလၢ UN ဖဲထံကီၢ်ဖဲအိၣ်ဝဲဒၣ်ဖဲဒီး ထံကီၢ်အဘ့ၣ် 100 ဘျဲၣ်, ထံကီၢ်အဘ့ၣ် 100 ဘျဲၣ်အိၣ်ဝဲဒၣ်လၢ ရူဖးဒိၣ်လၢဟီၣ်ခိၣ်ဒီဘ့ၣ်ရူဖးဒိၣ်ဃၢနီၤ, ထံကီၢ်အဘ့ၣ် 100 ဘျဲၣ်သ့ၣ်ညါကိးဂၤဒဲးလီၤ နဟဲတုၤဖဲန့ၣ်ဘျီန့ၣ် ဒီးထံကီၢ်တဘ့ၣ် 100 ဘျဲၣ်ဝဲန့ၣ်န့ၣ် 193 ဘ့ၣ် 195 ဘ့ၣ်ဧါနီၤ အဝဲန့ၣ်န့ၣ် တုၤလၢအဝဲထံၣ်ဝဲတဘျီဃီန့ၣ်န့ၣ် မုၢ်သးအိၣ်အါကီၢ်တဘ့ၣ်ဒီး ယသးအိၣ်မၤစၢၤတၢ်လီၤ တထံကီၢ်န့ၣ်န့ၣ် မတၤတဂၤတြီတသ့ဘၣ်ထံကီၢ်ဖဲန့ၣ်န့ၣ် ဒီးမ့ၢ်အိၣ်တဘ့ၣ်ဂ့ၤ ခံဘ့ၣ်မ့ၢ်ဂ့ၤ သၢဘ့ၣ်မ့ၢ်ဂ့ၤ လွံၢ်ဘ့ၣ်မ့ၢ်ဂ့ၤ တဘ့ၣ်မ့ၢ်ဂ့ၤ ထံကီၢ်ပတဲဒီး အ့ကလံၣ် ထါလဲၣ် ယိၤကီၢ်တရူး ဆဲးနၤ မတၤဂ့ၤ မတၤဂ့ၤ အဒိဖဲအဒိန့ၣ်လီၤ. မ့ၢ်ဝဲဒၣ်တဘ့ၣ်ခံဘ့ၣ်လၢကမၤစၢၤတၢ်န့ၣ်န့ၣ် ယကတူၢ်လိာ်ထံကီၢ်တဘ့ၣ်လီၤ ဘျီဃီန့ၣ်ဒီး ဖဲန့ၣ်န့ၣ် ဘၣ်တၢ်စဲလီၤတံၢ်ဃာ်ဝဲဒၣ် ထံကီၢ်တဘ့ၣ်ကဲထီၣ်ဝဲဒၣ် မ့ၢ်ကိးလၢပှၤကညီကဲထီၣ်ဝဲဒၣ် ထံကီၢ်တဘ့ၣ်လၢ တၢ်ဆီၣ်ထွဲမၤစၢၤအီၤ တဖှံတဝးလံန့ၣ်လီၤ. တဖှံတက့ တမ့ၢ်တဝးဒံးဘၣ် တဖှံတက့ ပကိးဒၣ်လၢ partial recognized state ကီၢ်လီၤဝါကိးဒၣ်လၢ partial recognized state ပပှၤကညီကျိာ်န့ၣ် ထံကီၢ်တဘ့ၣ်လၢ ပအါဂၤတူၢ်လိာ်မၤစၢၤလံအီၤ တဖှံတက့လံန့ၣ်လီၤ. ဒီးဖဲန့ၣ်န့ၣ် ဖဲလၢပတဲတၢ်သကိးတၢ်ဒီး ဖဲန့ၣ် ဖဲလၢတၢ်လၢ်လၢ်တၢ်ဝါမ့ၢ်တၢ်ဂီၤမ့ၢ် ပပှၤကညီအိၣ် ဒီးတၢ်ဒုးတၢ်ယၤမ့ၢ်ကဲထီၣ်ဝဲဒၣ်လၢ ပယီၤဟဲခးကဘီယူၤမ့ၢ်ဂ့ၤ မတၤဟဲခးကဘီယူၤမ့ၢ်ဂ့ၤန့ၣ်န့ၣ် ဖဲထံကီၢ်မုၢ်ကလၢအၢၣ်လီၤတၢ်ဒီးပှၤ လၢကမၤသကိးတၢ်ဒီးပှၤလၢတူၢ်လိာ်ပှၤတဖၣ်န့ၣ်လီၤ. Direction န့ၣ်ဒီး အဝဲသ့ၣ်တဖၣ်န့ၣ်ဒီး ကမၤသကိးထံကီၢ်တဘ့ၣ် ကီၢ်သူလ့ၤအပဒိၣ်ဝဲန့ၣ် ကဟဲကၠီၣ်လၢလါကဘီယူၤသ့ ဆှၢကျိသၣ်သ့ ပှၤတဖၣ်န့ၣ်တူၢ်လိာ်အီၤဖဲအထံကီၢ်ဖဲအံၤ ကဟဲတ့ဒီးကျိချံဝၣ်သၣ်ဖဲအံၤသ့ ဟဲဆီလီၤကျိခးကဘီယူၤဖဲအံၤသ့ ပှၤသ့ၣ်တဖၣ်န့ၣ် အဃိန့ၣ်ဒီး နကီၢ်ကီၢ်သူလ့ၤတဘ့ၣ် နဘၣ်ပျံၤတၢ်လီၤဝဲဒံးဧါ. ပှၤဟဲလၢကဘီယူၤ နတ့ၢ်လီၤလၢကျိခးကဘီယူၤလီၤတဲာ်ဒီး ကဲပှၤဟဲလၢကဘီယူၤနဘၣ်စံးဒီး တုၤလၢနမၤသကိးဒီးထံကီၢ်တဘ့ၣ်ခံဘ့ၣ်မ့ၢ်မၤသကိးတၢ်ဒီး နဆၢမုၢ်လၢ်လၢကဘီယူၤကဟဲဘၣ်သးခးအီၤ ဘၣ်သးခးလီၤတဲာ်အီၤလံာ်ဘီန့ၣ်န့ၣ် ခီဖျိကျိခးကဘီယူၤအိၣ်လံအဃိန့ၣ်ဒီး အဝဲအံၤ တၢ်ကိၢ်တၢ်ဂီၤလၢပဘၣ်ကိၢ်ဘၣ်ဂီၤဒ်သိးမုၢ်မဆါတနံၤညါတအိၣ်လၢၤဘၣ်. အဝဲအံၤမ့ၢ်တၢ်လၢ ပတၢ်ဂဲၤလိာ်လၢပအဲၣ်ဒိးထံၣ်ဝဲဒၣ်လၢ တချုးပမဲာ်ဘံၣ်ခီၣ်ခါဒံးဘၣ်. ကိးဒီးပအဲၣ်ဒိးလၢကီၢ်သူလ့ၤလၢအအိၣ်လၢ ကီၢ်သူလ့ၤဖိလၢအအိၣ်တၢ်ဘျုးဘျုးပူၤဖဲ တၢ်ဝါဝါဖဲတၢ်ဂီၤဂီၤဖဲ ကဆီၣ်ထွဲဝဲဒၣ်ပတၢ်ဂဲၤလိာ်သ့ၣ်တဖၣ်အံၤ ကထံၣ်ဃုာ်ဒီးပှၤ အဃိဒီးပနုာ်လီၤတဲတၢ်ဂ့ၢ်ဝဲ တဲတၢ်ဂ့ၢ်ဝဲ တဲတၢ်ဂ့ၢ်ဝဲအံၤ ဒ်သိးပှၤကဖုသံနၤအဂီၢ်န့ၣ်လီၤ. မ့ၢ်နထီၣ်စခါဝံၤ နဟဲက့ၤနက့ၤဒီး ပယီၤဟဲထီၣ် ပယီၤဟဲထီၣ်နက့ၤလီၤ ကွၢ်နဂဲၤကဲ ဒီးတၢ်ဘၣ်သုမ့ၢ်မုာ်ယါန့ၣ်ဟီဒီး တၢ်လၢယတဲအီၤသ့ၣ်တဖၣ်န့ၣ် ဘၣ်သ့ၣ်တဝၢ်လၢသုနၢ်ဟူဘၣ်. တၢ်ဘၣ်သုမ့ၢ်တမုာ်ယါန့ၣ်သ့ၣ်တဖၣ် ဘၣ်သ့ၣ်တၢ်လၢယတဲအီၤသ့ၣ်တဖၣ်ဒီး အဝဲ သုကသူၣ်ပိၢ်သးဝးကိးဝဲဒၣ်တနီၤန့ၣ်လီၤ. ကဲဒ်လဲၣ်ဂ့ၤဒ်လဲၣ်ဂ့ၤ ပဟဲတုၤမုၢ်ကလၢရူဖးဒိၣ်လၢထံကီၢ် 193 ဘ့ၣ် 95 ဘ့ၣ်ဝဲ မ့ၢ်တတူၢ်လိာ်နီတဘ့ၣ်ဘၣ်န့ၣ်န့ၣ် နီတဘ့ၣ်ဘၣ်န့ၣ်န့ၣ် ပကဲထီၣ်က့ၤဝဲဒၣ် unrecognized state ထံကီၢ်လၢတၢ်တတူၢ်လိာ်နီတစဲးနီတဝးဘၣ်. ကဲတတူၢ်လိာ်နီတစဲးနီတဝးဘျီန့ၣ်ဒီး ပထံကီၢ်ဘ့ၣ်ဟးဂီၤ, ပဒိၣ်တဖုဟးဂီၤ ဟးဂီၤတန့ၢ်ဘၣ်. အဒ်သိးခဲအံၤလၢပှၤဒုးလိာ်သးမုၢ်မဆါတနံၤညါန့ၣ် ပှၤဒုးနၤနဒုးယၤယဒုးလီၤ. အတဂ့ၤထီၣ်ဘၣ် ခီဖျိအဂ့ၤထီၣ်တန့ၢ်ဘၣ်. နာ်သက့ဒီး တၢ်ဂ့ၢ်လၢအသ့ၣ်ညါတမံၤဟီန့ၣ် ပှၤသ့ၣ်ညါ တၢ်တခါလၢမုၢ်ကလၢပှၤနၢ်ဟူဝဲဒၣ်လၢ ပှၤဟဲတီၣ်ဒီးလံာ်တဖု ပှၤတဂၤန့ၣ်လၢအခိၣ်နူာ်ပူၤ ထံကီၢ်ပဒိၣ်ပှၤခိၣ်နူာ်ပူၤန့ၣ် အတဆိကမိၣ် အတတၢၢ်ကွံာ်နီတဘျီဘၣ်. ထံကီၢ်ဖဲန့ၣ်တဘ့ၣ် တၢ်လီၢ်ဖဲန့ၣ်တခါ ပှၤအိၣ်ဖဲန့ၣ်တဖု လီၢ်ကီၢ် ထံသဘျ့ကီၢ်သဘျ့ဒီး အဝဲသ့ၣ်ကဃုလ့ၣ်လၢ်ဝဲ ကဃုသ့ၣ်ညါဝဲ ဒီးပဝဲလၢပကဲဝဲဒၣ် မုၢ်ကလၢ ပှၤဆှၢလီၤဝဲဒၣ်ကလူးသ့ၣ်တဖၣ် ထံကီၢ်ပဒိၣ်ကလူးသ့ၣ်တဖၣ်န့ၣ် ထီဘိန့ၣ် ပဘၣ်လူၤတဲကျၢၤပှၤသ့ၣ်တဖၣ်လီၤ. ဟဲခဲအံၤဒီးပတၢ် ပလိၣ်ဘၣ်ပအဲၣ်ဒိးလၢသုကမၤသကိးဒီး ပကဘၣ်အိၣ်ဒီးတၢ်မုၢ်ကျိၤဝဲၤကွာ်နီၤ ပအိၣ်ဒီးထံ လၢကဘီဖဲန့ၣ် တၢ်မနုၤအိၣ်လဲၣ် ဒီးပကထုးထီၣ်တၢ်မနုၤလဲၣ် ပကဘၣ်တဲဝဲသ့ၣ်တဖၣ်ဒီး ပကမၤန့ၢ်တၢ်ဖံးသကိးမၤသကိး ပကအီၣ်ဘၣ်ဒ်လဲၣ် တၢ်ကဲဘျုးလၢအဒ်သိးလၢၢ်ထူသ့ၣ်တဖၣ်န့ၣ် တၢ်ကဲဘျုးထံကီၢ်ဒီတဘ့ၣ်ညါအဂီၢ်ကအိၣ်ဒ်လဲၣ် ဒီးတၢ်ကဲဘျုးလၢပှၤဟဲနုာ်လီၤမၤသ့အဂီၢ်ကအိၣ်ဒ်လဲၣ် ဘၣ်တဲသကိးဒီးပဘၣ်ကွၢ်တၢ်လၢပထံဖိကီၢ်ဖိဘၣ်ကီၢ်ဖးဂီၢ်န့ၣ်လီၤ. ဒီးပလဲၤကဘၣ်လဲၤကဒါ ပလဲၤကဒါက့ၤဒီး ခဲခဲအံၤ မ့မ့ၢ်လၢခဲခဲအံၤအခါန့ၣ် လၢပှၤဒုးခဲခါန့ၣ် ပှၤလဲၤတသ့နီတခါဘၣ်. ဒီးပှၤတသ့ၣ်ညါနၤနီတဖုဘၣ်. ပှၤတိၢ်နၤတဘၣ်နီတဖုဘၣ်. နဒုးထံဒုးကီၢ်မ့ၢ်နအ့ၣ်လိာ်နသး ပှၤတိၢ်တဘၣ်နီတခါဘၣ်. နာ်က့ ပမ့ၢ်လဲၤလၢထံသဘျ့ကီၢ်သဘျ့ ပမ့ၢ်လဲၤဝဲဒၣ်လၢ တၢ်တီၣ်ထီၣ်ဝဲဒၣ်လၢ UN 195 ဘ့ၣ် မ့ၢ်ကွၢ် 193 ဘ့ၣ်အပူၤန့ၣ်ဟီဒီး automatic န့ၣ် ပှၤသ့ၣ်ညါလံ, တဘျီဃီန့ၣ် ပှၤသ့ၣ်ညါ